အီၤ. ပှၤကိးဂၤဒဲးဂီၤဂီၤလၢအဂ့ၤ, လၢထံဂၤကီၢ်ဂၤ ထံဂၤကီၢ်ဂၤအဂီၢ် တနီၤနီၤကမ့ၢ်ဒၣ်လၢနံၤလၢအဂ့ၤ, တနီၤနီၤကမ့ၢ်လၢနၤလၢအဂ့ၤလီၤ. စံးဘျုးဘၣ်ကစၢ်ယွၤဒိၣ်မးလၢဟ့ၣ်ယၤခွဲးဒ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီးတၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ်, ဒီးပှၤဘၣ်မူဘၣ်ဒါကိးဒံကိးနီၢ်ဂၤဒဲး, လၢကစၢ်အဘျုးအဖှိၣ်အဃိ, ယဟဲဒီးဆၢထၢၣ်ဘၣ်ကဒီးအသီတဘျီ, ဒီးအကိးဘျီဒဲးန့ၣ် ယအပၢ်ခိၣ်, ဘၣ်မနုၤလဲၣ်ဆိုတော့ လၢပအိၣ်န့ၣ် ပှၤသမှံၤသ့ၣ်တဖၣ်ဟဲတုၤန့ၣ် သရၣ်ဒိၣ်သမါထီသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် တဂၤဒီးတဂၤ တဘျီဘၣ်တဘျီ ဟံးန့ၢ်တၢ်ဆၢကတီၢ်, ဒီးဟ့ၣ်တၢ်ကစီၣ်သ့ၣ်တဖၣ်ကနၣ်မူဒိၣ်မး, ဒီးတဘျီဃီန့ၣ် ဒိးန့ၢ်ဘၣ်သးတၢ်ဂံၢ်တၢ်ဘါ န့ၣ်ယအိၣ်ဒၣ်သးကနံၤဖိလီၤ. ယအိၣ်တကတဲာ်ကတီၤသးမနုၤမးစ့ၢ်ကီး မဟါကဒုး ယဖိခွါမုၢ်ဆါခီ, ယသရၣ်ဒိၣ်တဲဒ်လဲၣ်, တဲဝဲ, အမိၢ် ဟံးန့ၢ်တၢ်ဆၢကတီၢ်, ယတဲယတဟံးန့ၢ်ယံၤဒီး ယသးယသုကနီၣ် ယသးကနီၣ်, တဲ သရၣ်သရၣ်မါသ့ၣ်တဖၣ်အါကံလီၤန့ၣ် ဟ့ၣ်အဝဲသ့ၣ်တၢ်ဆၢကတီၢ်, ဘၣ်ဆၣ်သနာ်က့ ကစၢ်အဘျုးအဖှိၣ်လီၤ. ယပာ်ဒ်တၢ်ဆိၣ် ယတညဲစ့ၢ်ကီးဘၣ်, တမ့ၢ်လၢယဖျဲးစ့ၢ်ကီးစ့ၢ်ကီးဘၣ်, ဒါပေမဲ့ ဖဲသ့ယဟ့ၣ်တၢ်အဂ့ၤကတၢၢ်လၢ ကစၢ်ယွၤအိၣ်ဒီးလၢကမျၢၢ်ကိးဒံဝီနၤအဂီၢ်န့ၣ်လီၤ. စံးဘျုးဘၣ်ကစၢ်ယွၤ, ယွၤအပှၤဂီၢ်မုၢ်ကိးဒံကိးနၤဒဲး လီၤဘူးလီၤယံၤ ထံလီၢ်ကီၢ်ပူၤ ထံဂုၤကီၢ်ဂၤ, ထံဆၢကီၢ်ဆၢသ့ၣ်တဖၣ်လၢ ဘူၣ်သကိးဘါသကိးဘၣ်တၢ်တဘျီညါအံၤ, ဒီးတကးဒံးဘၣ် တနီၤနီၤလၢ အိၣ်လၢသရိာ်ပူၤ တနီၤလၢပကီၢ်ပူၤ, တနီၤလၢ Zoom မ့ၢ်ဂ့ၤ, လၢ YouTube မ့ၢ်ဂ့ၤ, တနီၤလၢ Facebook မ့ၢ်ဂ့ၤ, ဘူၣ်သကိးဘါသကိးတၢ်ကိးဒံကိးနၤဒဲး ဆၢဂ့ၤဆၢဝါဘၣ်သုကိးဒံကိးနၤဒဲးန့ၣ်လီၤ. တဘျီဃီစ့ၢ်ကီးတၢ်ဘျုး, အဲၣ်ဒိးစံးဘျုးစံးဖှိၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ် လၢအဟ့ၣ်တၢ်မၤဘူၣ်မၤတီၢ်လၢတၢ်ကိးမံၤကိးကပၤဒဲးအပူၤ, လၢဆံဆၢပူၤမ့ၢ်ဂ့ၤ, လၢနုာ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, လၢတနီၤလၢတၢ်ဘါထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, တနီၤလၢပတၢ်အိၣ်ဖှိၣ်တၢ်လိၣ်အလီၢ်သ့ၣ်တဖၣ်, လၢအလီၢ်ခံပထံၣ်ဘၣ်လီၤ, ပအိၣ်ဒီး curtain မး, လဲကၤအသီတဘ့ၣ် လၢပဒီပုၢ်ဝဲၢ် ဖိဒိၣ်မုၣ်လၢထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ် ဟ့ၣ်မၤဘူၣ်မၤတီၢ် ဒီးမၤဃံမၤလၤ ဘၣ်သရိာ်, ဒီးပကွၢ်လၢ ကဲသ့ၣ်အိၣ်အါကံလီၤ, ပကွၢ်လၢလီၤအဲၣ်လီၤကွံအါကံလီၤ, ဒီးပဝဲလၢ ပနီၢ်ကစၢ်ဒၣ်ဝဲန့ၣ် အစ့ၢ်မၤထီၣ်တဘျီ ယဆိကမိၣ် ယပာ်ကဖီလၢယသး လၢ ပဒိးန့ၢ်ဘၣ်ပတံၤသကိး ဒီးသရၣ်သမါသ့ၣ်တဖၣ် လုၢ်ဒိၣ်ပှ့ၤဒိၣ်ဒ်န့ၣ်အဃိစ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်သုကိးဒံကိးနၤဒဲး တနီၤနီၤန့ၣ် တၢ်မၤစၢၤမၤဘၣ်လၢ တၢ်မၤကဆှဲကဆှီအကျိၤမ့ၢ်ဂ့ၤ, တၢ်မၤဃံမၤလၤအကျိၤလၢတၢ်ကိးကပၤဒဲး, လၢတၢ်ဘါအကျိၤတၢ်လိၣ်သ့ၣ်တဖၣ်စ့ၢ်ကီး, တသ့ဖဲတသ့ အဝဲသ့ၣ်ဟ့ၣ် တၢ်ဆၢကတီၢ် ဒီးမၤသကိးအဂ့ၤကတၢၢ်အဃိ ကစၢ်ယွၤကမ်ကစၢ်ယွၤဆိၣ်ဂ့ၤဘၣ်သုကိးဒံကိးနၤဒဲး, မ်ယွၤဘျုးဖှိၣ်ထုးထီၣ် တၢ်ဆိၣ်ဂ့ၤအါကလီၤဘၣ်လၢသုကိးနၤကိးနၤဒဲး ယွၤအပှၤမုၣ် လၢအဟဲသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢထံကီၢ်တၢ်လီၢ်ကိးပူၤဒဲးမ့ၢ်ဂ့ၤ, မ့ၢ်ယတၢ်ဆၢဂ့ၤဆၢဝါလၢမုၢ်တဂီၤညါအံၤန့ၣ်လီၤ. အါဒၣ်တၢ်က့ၤနၢ်ဟူဘၣ် တၢ်စံၣ်တဲၤတဲလီၤတၢ်စံးကတိၤသ့ၣ်တဖၣ် လၢထံကလုၢ်ယွၤကထါဒီးယကနၣ်စ့ၢ်ကီးန့ၣ် သူၣ်ဂ့ၤ ကဲထီၣ်တၢ်ဂံၢ်တၢ်ဘါလၢနီၢ်သးအဂီၢ်, ဒီးကဲထီၣ်တၢ်ဘျုးတၢ်ဖှိၣ်လၢပတၢ်မူတၢ်မူအပူၤစ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ဝဲတနံၤအံၤ တဂီၤညါအံၤန့ၣ် ယဃုထၢထီၣ်ဝဲ လံာ်ဖဲမ့ၢ်က ဖိဒိၣ်မုၣ်သရၣ်မုၣ်ဒီး ဖးထီၣ်ဝဲ လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 9 ယကဖးထီၣ်အသီတဘျီစ့ၢ်ကီးန့ၣ်လီၤ. ဒီးလၢကီၢ်အဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလုၢ်တဂၤဆၢထၢၣ်လၢဃၢၤဒီးယွၤအလၤကပီၤ အိၣ်ဝးတရံးအီၤကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. သူၣ်ပျံၤအသးဖုးဒိၣ်မးလီၤ. ပမ့ၢ်ကွၢ် ခရံာ်အိၣ်ဖျဲၣ်အဆၢကတီၢ်အပူၤန့ၣ် ပထံၣ်ဘၣ်ပှၤကိးဒံကိးနီၢ်ဒဲးသူၣ်ခုသးညီလီၤ. ပကိးလၢ Sweet December, December တလါလၢပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ် တၢ်ဖဲအဆၢကတီၢ်အဂၤ ပမ့ၢ်နၢ်ဟူ တၢ်သူၣ်ဝံၣ်သးဆၢဘၣ်ဃးဒီး Christmas အတၢ်သးဝံၣ် ခရံာ်အိၣ်ဖျဲၣ်အတၢ်သးဝံၣ်သ့ၣ်တဖၣ်န့ၣ် အယၤသးကမ့ၢ်ကအိၣ်တမ့ၢ်ဘၣ်. ဘၣ်ဆၣ်သနာ်က့ ဒ် December လါ စးထီၣ်တဘျီဃီန့ၣ် ခရံာ်အိၣ်ဖျဲၣ်တၢ်သးဝံၣ် ဒ်နၤစီဆှံနၤအိၣ်ဘီၣ် ဒီးပှၤကွၢ်သိ အိၣ်ဘ့းသလ့ဃ့ၢ်ဝ့ၤစံၤ တၢ်သူၣ်ဝံၣ်သးဆၢဒ်သ့ၣ်တဖၣ်, ဒီးတၢ်သူၣ်ဝံၣ်သးဆၢအဂၤသ့ၣ်တဖၣ်လၢပနၢ်ဟူလၢ ကွဲၤလိလိမ့ၢ်ဂ့ၤ, လၢ Facebook မ့ၢ်ဂ့ၤ, လၢ radio သ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ် တၢ်သူၣ်ခုသးခုလၢပဂီၢ်, ဒီးတလါန့ၣ် ပမၤဒ်ဖှံလီၤမနုၤလဲၣ်, ဘၣ်မနုၤလဲၣ် ဒီတနံၤညါကစၢ်အံးထွဲကွၢ်ထွဲဘၣ်ပမ့ၢ် ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် တလၢာ်လၢၤဘၣ်. ဘၣ်မနုၤလဲၣ်စ့ၢ်ဒီး တဘျီတခီၣ်ပထံၣ်ဘၣ်တၢ်ဖှီၣ်တၢ်ယာ်, တဘျီတခီၣ်တၢ်သူၣ်ကိၢ်သးဂီၤ, တဘျီတခီၣ်ပဟးဂံၢ်မူဟးဖျိး, တဘျီတခီၣ်ပအိၣ်လၢတၢ်မုာ်တၢ်ပၢၢ်, ဒ်န့ၣ်အဆၢကတီၢ်န့ၣ် ပကတၢ်ကိၢ်တၢ်ဂီၤသ့ၣ်တဖၣ်မၤဒ်ဖှံလီၤ. ဒီးပှၤအဂၤဒုးတဲတဘၣ်, ယဲယနီၢ်ကစၢ် ယသးပှၢ်တုၤထဲအံၤနၤ ယသူၣ်ခုသးခုလီၤ. ယနၢ်ဟူတဘၣ်, ယနၢ်ဟူတၢ်သူၣ်ဝံၣ်သးဆၢ, ယသးညါန့ၣ် လီၤဂာ်ဒ်ယက့ၤအိၣ်က့ၤလၢယဆံးဆံးအနီၢ်ကစၢ်, ပဆံးဆံးခါန့ၣ် ဒ် Christmas ဘူးထီၣ်အံၤန့ၣ် ပသးခုလီၤ. Christmas တုၤ sweet December 23 အသီ အနၤ midnight service န့ၣ် ပသူၣ်ခုသးခု ပနှုတ်ဆက်လီၤပသး sweet December ထူၣ်ဧါ, တဘျီ ပလဲၤဘါယွၤ midnight service လၢဟံၣ်ကပိာ်ကပၤ သ့ၣ်မုၢ်သ့ၣ်ဒ့ အ firm tree မ့ၢ်အိၣ်စ့ၢ်ကီးန့ၣ်မး, တဘျီတခီၣ်က firm tree အကီ တခီဘျီတၢ်လီၢ်တနီၤနီၤတပီၤ, အဝဲန့ၣ်ပမၤထီၣ် ပကယၢကယဲလီၤလၢ ဆၣ်ဖိတၢ်ဖိ, တၢ်ကစဲးကစီးဖိ, ဒ် ဘောလုံး ဖိတၢ်ဖိ, တၢ်ဂီၤတၢ်ဖီၣ်ဖိ, ပမၤလီၤ ခရံာ် paper ရောင်စုံ စာရွက် စက္ကူ ဖိသ့ၣ်တဖၣ် ပမၤဃံမၤလၤ ပပာ်ဒ် Christmas tree ဖိ ဒီးပသူၣ်ခုသးခုလီၤ. ပကတဲာ်ကတီၤဝဲ ဟါ ပမၤမနုၤလဲၣ်, ပကဘၣ်ကတဲာ်ကတီၤတၢ်မနုၤလဲၣ်. ဒ်န့ၣ်စ့ၢ်မ့ၢ် ပသကိးသ့ၣ်တဖၣ်လၢပမ့ၢ်ထံၣ်လီၤပသးန့ၣ် ပသးခု ဟဲ Christmas န့ၣ် ပကလဲလီၤပ present change, ပကဟ့ၣ် ပစ္စည်းလဲလှယ်ဝဲ present change ဒ်စ့ၢ်မ့ၢ်န့ၣ် ပကမၤ ပကပှ့ၤမနုၤလဲၣ်, မုၢ်ဖိဖိသ့ၣ် ပစူၢ်တ့ၢ်ဃာ်သ့ၣ် ပကဒိၣ်လီၤပသး ထဲပျီစ့ၢ်ဟါအံၤဝဲ ခဲလၢာ်တၢ်ဘူၣ်တၢ်ခုၣ်ခဲလၢာ်အဃိ ပကိးလၢ sweet December ယသးညါ ပစံးခါ ပခါယုာ်ဒ်န့ၣ်မး. ဒီးလၢခံ ပမ့ၢ်လဲၤလၢ ဆိုင် သ့ၣ်တဖၣ်, ဆိုင် သ့ၣ်တဖၣ်လၢအီလီၤ Christmas တၢ်သး ကျင်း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  ဝဲတၢ်အါတဝီ ကဲလီၤဒ်ပဖှံပညီ ပသးခုဃုာ်ဒီး တၢ်သူၣ်ဝံၣ်သးဆၢန့ၣ် ပန့ၢ်မညီ ပသးခုဃုာ်ဒီး လၢခံ လၢတၢ်ဘါယွၤကၠိစ့ၢ်ကီးဒ်န့ၣ်လီၤ. ပကၠီသကိး choir လၢ Christmas တၢ်သးဝံၣ် ပကစး wish ဟံၣ်တဒူၣ်ဘၣ်တဒူၣ် ပကဟးသူၣ်ဝံၣ်သးဆၢ, ဖဲန့ၣ်အခါန့ၣ် တၢ်မနုၤမးတဒူၣ်ဆၢတအိၣ် တၢ်တြီလၢတအိၣ်အဃိန့ၣ် သဘျ့လီၤ. ပကလဲၤဆၢဂ့ၤဆၢဝါပှၤသူၣ်က့သးပှၢ်သ့ၣ်တဖၣ် ပကဟ့ၣ်ဝဲသ့ၣ် တၢ်ဟ့ၣ်သ့ၣ်တဖၣ်ဒ်န့ၣ် ပကအိၣ်ဒီးတၢ်ထုကဖၣ် ပကဘါယွၤဒ်လဲၣ် ပကမၤ program ပဆွဲဒံးခါ ဒီတလါလီၤန့ၣ် တနွံညါအံၤ ပကမၤမနုၤလဲၣ် ခဲကဲတသီန့ၣ် ပဘၣ်မနုၤလဲၣ် ပကပာ်ဒံးခါ အပှဲၤလီၤ. လၢပှဲၤလၢပသူၣ်ခုသးခု ဒီးပသူၣ်ပိၢ်သးဝးဃုာ်လီၤ. မ့ၢ် 30, 25 သီတဘျီဃီန့ၣ် 24 သီလၢပမၤ midnight service 25 သီဒီးပအိၣ်ဒီး တၢ် Christmas တၢ်လိာ်ကိၢ်လိာ်ကွဲသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ်ပအီၣ်, ဒီးပဆၢဂ့ၤဆၢဝါလီၤပသး ပထံၣ်လီၤပသးဒီး ပနှုတ်ဆက်လီၤပသး Merry Christmas to you ဒ်န့ၣ်စ့ၢ်မ့ၢ်န့ၣ် ပျီဘၣ်ပှၤလီၤ. တုၤလီၤအသီ 31 သီတဘျီဃီန့ၣ် လၢပ church မး လၢပ church ပမၤန့ၣ် ပမၤ jackpot ပမၤတၢ် တ plastic တနုာ်တၢ်ဒီတၢ်လၤ တၢ်အီၣ်တၢ်အီလၢ ပမိၢ်ဟ့ၣ်ပသးတဂၤတဂၤတဂၤ ကွဲးလီၤတဂၤ နံပါတ် တခါတခါ ပှၤမ့ၢ်ဟဲအဂၤ 50 ပူနမဲ မဲပေါက် ပ family dinner မိသားစု ဟဲစိာ်တၢ်အီၣ်တၢ်အီသ့ၣ်တဖၣ် နဟဲစိာ်မ့ၤ နဟဲစိာ်ကသူ နဟဲစိာ်တၢ်တပီၢ် နဟဲစိာ်တၢ်ကပီၤ နဟဲစိာ်ကသူထံ ဆီညါ နဟဲဒီးဆီဒံၣ်ကၠီၣ် ဒ်စ့ၢ်မ့ၢ်မး ပဟဲစုဖီၣ်လိာ်ဖိလဲၣ်လၢ စပွဲဖီခိၣ်ဒီး ပအီၣ်သကိး နအီၣ်ယကသူ ယအီၣ်နကသူ ပသးခုအါယံၤလီၤ. ယတၢ်သ့ၣ်တဖၣ်န့ၣ် ပထံၣ်မှံ ဒီးပဆၢဂ့ၤဆၢဝါလီၤပသး အိၣ်တၢ်ပျီဒိၣ်မးလီၤ. အဃိန့ၣ် ယသးညါအိၣ်ဒ်ယမ့ၢ် ပှၤလၢအဒ့တၢ်သနာ်သးဆၢလၢတၢ်သူၣ်ဝံၣ်သးဆၢအသိးမး ယဃုထၢန့ၣ် ယအဲၣ်ဒိးတဲပၠးတၢ်သူၣ်ဝံၣ်သးဆၢ တၢ်သးဝံၣ်လၢ တၢ်မနုၤ အခိၣ်တီန့ၣ်မ့ၢ်ဒၣ် ထါသးဝံၣ်လၢအလီၤမၢ်တယုၢ်, ယအဲၣ်ဒိးတဲပၠးတၢ်ဂ့ၢ်ဝဲန့ၣ်န့ၣ်လီၤ. ဖဲပတဲတချုးယလဲၤလၢထါသးဝံၣ်အလီၤမၢ်တယုၢ်န့ၣ် ပထံၣ်ဘၣ်လီၤ. ပမ့ၢ်ပဝဲခရံာ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်သူၣ်ခုသးခုအဒိကတၢၢ်တမံၤ လၢဖဲလါဒံၣ်အဆၢကတီၢ်န့ၣ် ပအိၣ်ဒီးတဂၤဒီးတဂၤ ပဆၢဂ့ၤဆၢဝါအသးတကးဒံးဘၣ် လၢပသးညါအီၤစ့ၢ်ကီး မ့ၢ်ဒၣ်ခရံာ်အိၣ်ဖျဲၣ်န့ၣ် တၢ်ဆၢကတီၢ်ဖးဒိၣ်လၢပဝဲခရံာ်ဖိအဂီၢ်လီၤ. ဘၣ်မနုၤလဲၣ်ဆိုတော့ ကစၢ်ခရံာ်အုၣ်က့ၤခီၣ်က့ၤပှၤ လၢဟီၣ်ခိၣ်ဖိအကတီၢ်ဒ်အံၤဝဲအံၤန့ၣ် မ့ၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်, မ့ၢ်ဆၢကတီၢ်ဖးဒိၣ်အသိး, လိၣ်ဘၣ်တၢ်တူၢ်လိာ်မၤအီၤဒိၣ်ဒိၣ်မုၢ်မုၢ်, လီၤတံၢ်လီၤဆဲး, ဃံဃံလၤလၤ, အိၣ်ဒီးအခီပညီ နီၢ်ခိဒီးနီၢ်သးလၢပှၤကိးဂၤဒဲးအဂီၢ်န့ၣ်လီၤ. သးပှၢ်တုၤလၢဖိသၣ်ဆံးစ့ၢ်ကီး, ပနီၢ်ခိအဂီၢ်လၢဟံၣ်ဖိဃီဖိသ့ၣ်တဖၣ် ပပာ်ဖှိၣ်ပသး လၢပဆံးအခါန့ၣ် ပဒီပုၢ်ဝဲၢ်ဖိသ့ၣ်တဖၣ် ဒ်ဆၢကတီၢ်ဒ်န့ၣ်န့ၣ် ပစံးစ့ၢ်ပှၤဟ့ၣ်ပှၤဒီးမုၢ်ဖိတနံၤမး ငါးပြားဆယ်ပြားဖိ, တဘျီတခီၣ်ပမ့ၢ်တအီၣ်ပပာ်ဖှိၣ်ဒံးခါ, တုၤလီၤလၢ Christmas ဆၢကတီၢ်ပလဲၤပှ့ၤ သကြားလုံးဖိ, ဒ်ခဲလၢာ်ဖိ ခဲပၠးဖိ လၢကမၤဆံးဆံးဖိ ဒ်န့ၣ်စ့ၢ်မ့ၢ် ပထုးလီၤလၢပဲာ်က့ၤဖိ ပပာ်လၢ ပဘၣ် Christmas tree ဖိလီၤ. ဒီးပဟ့ၣ်လီၤတၢ် present ဒ်န့ၣ်အသိးလၢတၢ်ဘါယွၤကၠိစ့ၢ်ကီး ပမၤဒ်န့ၣ် တုၤခဲအံၤပမၤတၢ်ဝဲန့ၣ် မ့ၢ်ဒၣ်တၢ်ဃံတၢ်လၤ ဒီးပဆၢနၢ်ဟူ ဒီးပဆၢဆၢဂ့ၤဆၢဝါဘၣ် ဟံၣ်ဖိဃီဖိတံၤဖိထၢဖိကိးဂၤဒဲးစ့ၢ်ကီးန့ၣ်လီၤ. ဒီးတုၤပတနၢ်ပၢၢ်လၢဆၢကတီၢ်ဖးဒိၣ်အလုၢ်အပှ့ၤန့ၣ် ပှၤကိးဂၤဒဲးပာ်ကပာ်ဒိၣ်ကိးဂၤဒဲး, ဒီးပကမၤသကိးတၢ်ဃုဖှိၣ်လၢတၢ် Christmas ခရံာ်အိၣ်ဖျဲၣ်တဘျီညါအံၤန့ၣ်တက့ၢ်. ဒီးပမ့ၢ်ကွၢ်န့ၣ် မ့ၢ်ပတၢ်ကမၢကမၣ်ဖးဒိၣ် လၢပှၤကွၢ်သိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢခရံာ် လံာ်စီဆှံဖဲမ့ၢ်ကပဖးထီၣ်န့ၣ် ပှၤကွၢ်သိသ့ၣ်တဖၣ် အဝဲသ့ၣ်ကွၢ်တၢ်လၢ ကွၢ်သိလၢမုၢ်နၤခီ, တၢ်လီၤကမၢကမၣ်လီၤ. အစိၤဆၢကတီၢ်ဖဲန့ၣ်န့ၣ် ကစၢ်ခရံာ် အဝဲကတိၤဆိပာ်ဝဲဝံ လၢ ယကအိၣ်ဖျဲၣ်ထီၣ်, အဝဲကအိၣ်ဖျဲၣ်ထီၣ် လၢဝံဧိၤမီၢ်ဧိၤ, ပှၤလုၢ်တၢ်အဒိၣ်, ပှၤကွဲးလံာ်, ပှၤသ့တၢ်သိၣ်တၢ်သီတဖၣ်, တၢ်ကယၢကယဲထီၣ် တၢ်ခဲလၢာ်န့ၣ် အဝဲတဲဆိတံၢ်ဃာ် ဒ်န့ၣ်အသိးန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ် အဆိကတၢၢ်န့ၣ် အဝဲလဲၤဝဲဆူပှၤကွၢ်သိသ့ၣ်တဖၣ်န့ၣ်လီၤ. တဘျီတခီၣ်န့ၣ် ပမ့ၢ်ကွၢ်ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဘၣ်အိၣ်လၢပျီပူၤ, ဘၣ်မနုၤစ့ၢ်ဘၣ်ကွၢ်ဝဲအသိ, ဘၣ်ယိၣ်ထဲသိလၢန့ၣ် တၢ်ဒုၣ်ဒါကဟဲမၤတံာ်တာ်, ဒီးတၢ်ဖိတၢ်လံၤသ့ၣ်တဖၣ်ကဟဲအီၣ်ဘၣ်အီၤ, အဝဲသ့ၣ်အဲၣ်ဝဲအသိန့ၣ် အဝဲသ့ၣ် မံသကိးဒၣ်သိလီၤ. သိမံလဲၤတၢ်လဲၣ် မံဟါမၢ်တဒူဒ်လဲၣ်န့ၣ် အဝဲသ့ၣ်သ့ၣ်ညါ ဒီးကွၢ်ဃုဝဲ, ဒီးလၢပဝဲခရံာ်အိၣ်ဖျဲၣ်အထါသးဝံၣ်အမူးသ့ၣ်တဖၣ် ခဲလၢာ်ပှၤအဲၣ်အီၤလၢဟီၣ်ခိၣ်ဒီဘ့ၣ်ညါအကျါန့ၣ် ခရံာ် ပှၤကွၢ်သိတၢ်သးဝံၣ် ဘၣ်ဃးဒီးပှၤကွၢ်သိအဂ့ၢ်န့ၣ် ထါသးဝံၣ်တယုၢ်တဲဘၣ်ပှၤလၢ မူခိၣ်ကလူးသးဝံၣ်ဆိတၢ်တဘျီ, ဒုးနၢ်ဟူပှၤကွၢ်သိ အိၣ်ဆိးဝဲလၢပျီ လၢမုၢ်နၤယိာ်အဂီၢ်ကတီၢ် ကဃုကယာ်က့ၤသိလၢအီၣ်ဆၣ်လီၤ. န့ၣ်ထါသးဝံၣ်အဂုၤအဂၤတဲဝဲဒ်လဲၣ်, လၢပလံာ်သးဝံၣ်ညါပူၤစ့ၢ်ကီး ထါသးဝံၣ်အသီ 163 စ့ၢ်ကီး ကွဲးဝဲဖဲပှၤကွၢ်သိလၢမုၢ်နၤခါ ဆ့ၣ်နီၤဒီးခိအသိ မူခိၣ်ကလူးလီၣ်ဖျါထီၣ်အသး ကပြုၢ်ကပြီၤဒိၣ်မး. လၢလံာ်စီဆှံအပူၤစ့ၢ်ကီးဒၣ်လဲာ်န့ၣ် ပှၤကညီအတၢ်အိၣ်မူန့ၣ် အဝဲတဲပၠးတံၢ်ဃာ်ဝဲဒၣ် ပှၤကွၢ်သိသ့ၣ်တဖၣ် တၢ်အိၣ်မူဂ့ၤ ဒီးတၢ်ဖံးတၢ်မၤအဂ့ၢ်န့ၣ်လီၤ. ပမ့ၢ်ကွၢ်လၢကီၢ် Palestine ပူၤန့ၣ် ပှၤကညီအတၢ်အိၣ်မူအတီၢ်န့ၣ် အိၣ်သၢကလုာ်လီၤ. တကလုာ်န့ၣ် တကလုာ်န့ၣ် ပှၤကိးလၢ Bedouin အဝဲသ့ၣ်န့ၣ် အိၣ်လၢခူဒိၣ်ဝ့ၢ်ဒိၣ် ဒီးအဟံၣ်ဃီ အဃံၣ်ဒိၣ်ဃီဒိၣ် ဒီးအဝဲသ့ၣ်အတၢ်စုသ့သ့ၣ်တဖၣ်အိၣ် ဒီးအတၢ်ဟဲနုာ်တၢ်တိစ့သ့ၣ်တဖၣ်လၢအိၣ် ပှၤထူးပှၤတီၤသ့ၣ်တဖၣ် ဒီးမ့ၢ်ပှၤတူၢ်ဒိၣ်ကီၢ်ဒိၣ်တဖၣ်န့ၣ်လီၤ. လၢခံတကလုာ်န့ၣ်မ့ၢ်ပှၤ Fellahin အဝဲန့ၣ်မ့ၢ်ပှၤအိၣ်လၢဒူသဝီ ပှၤထူစံာ်ဖိသ့ၣ်တဖၣ် သူၣ်တၢ်ဖျးတၢ် ဒီးကၠိနွါ ဒီးအိၣ်ဒီးကျီၢ်ဒီးနွါ ဒီးအဝဲသ့ၣ်အိၣ်ဒီးဟီၣ်ခိၣ်အတၢ်မၤန့ၣ်လီၤ. လၢခံတကလုာ်န့ၣ်မ့ၢ်ပှၤသၢကလုာ်တကလုာ်န့ၣ် ပှၤကိးလၢ Bedouin ဖိ အဝဲန့ၣ်န့ၣ်မ့ၢ်ဒၣ် ပှၤဟးဝ့ၤဝီၤ လီၤအဟံၣ်လၢအဂၢၢ်ဂၢၢ်ကျၢၤကျၢၤတအိၣ်ဘၣ်, ဒီးအဝဲသ့ၣ်သူၣ်ဒဲ ဒီးဘူၣ်သိဒီးမဲာ်တဲးလဲးဒီးတၢ်ဖိတၢ်လံၤသ့ၣ်တဖၣ် အဝဲသ့ၣ်န့ၣ်မ့ၢ်ဒၣ်ပှၤကွၢ်သိတဖၣ်န့ၣ်လီၤ. အဝဲသ့ၣ်ပှၤကွၢ်သိသ့ၣ်တဖၣ်န့ၣ် မ့ၢ်လၢပှၤကလုာ်အကျါန့ၣ် ပမ့ၢ်ကွၢ်န့ၣ် အတီၢ်အဖုၣ်ကတၢၢ်လီၤ. ဒီးအဝဲသ့ၣ်အတၢ်အိၣ်မူစ့ၢ်ကီးတဘီၣ်တညီဘၣ်, တၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါနၢ်ပၢၢ်စ့ၢ်ကီးတထီၣ်ဘးဘၣ်. ဘၣ်ဆၣ်သနာ်က့န့ၣ် မ့ၢ်အဝဲသ့ၣ်တဖၣ်မ့ၢ်ပှၤလၢအဆီၣ်လီၤအသး ပှၤလၢအသးစူၤ ဒီးအဝဲသ့ၣ် အဲၣ်ဘၣ်ဝဲအသိသ့ၣ်တဖၣ်အါမးလီၤ. လၢအတၢ်အိၣ်မူန့ၣ် တမ့ၢ်အညီဘၣ်. တဘျီတခီၣ်ဘၣ်လဲၤဝဲလၢ ဖီတၢ်စူၣ်အကျဲအိၣ် တနီၤနီၤဘၣ် တဘျီတခီၣ်ဘၣ်ဟးလၢတၢ်စူၣ်တၢ်မဲအကျါအိၣ် လၢာ်ဧိၤလ့ဧိၤကစၢၢ်ကလိ တုၤအသိမံဟါမၢ်န့ၣ် အဝဲသ့ၣ်ဘၣ်ကွၢ်ဃု တဘျီတခီၣ်တုၤလီၤလၢ လီၤတဲာ်လၢ ကစၢၢ်လိၤ အဝဲသ့ၣ်ဘၣ်လီၤဝဲ ဒ်န့ၣ်စ့ၢ်မ့ၢ်လၢအိၣ် ဘၣ်မနုၤလဲၣ်ဆို အဝဲသ့ၣ် အဲၣ်ဘၣ်ဝဲအသိ ဒီးအဝဲကွၢ်ဝဲအသိမဲာ်တဲးလဲးသ့ၣ်တဖၣ် လၢကအီၣ်အီအဂီၢ်မ့ၢ်ဂ့ၤ, ထံအိၣ်နိကအိၣ်အလီၢ်မ့ၢ်ဂ့ၤ, အဝဲသ့ၣ်ဘၣ်ကွၢ်ဃုဝဲ, ဘၣ်အိၣ်ဝဲဆိးဝဲ. အဃိန့ၣ် မူခိၣ်ကလူးဃုထၢထီၣ်ဝဲ အဲၣ်ဒိးတဲတၢ်သးခုကစီၣ် ဆူပှၤ တမ့ၢ်ပှၤလုၢ်တၢ်အဒိၣ်ဘၣ်, တမ့ၢ်ပှၤတူၢ်ဒိၣ်ကီၢ်ဒိၣ်ဘၣ်, တမ့ၢ်ပှၤတူၢ်အိၣ်စ့အိၣ်ဘၣ်, လဲၤဝဲလၢ ပှၤအတီၢ်အဖုၣ်ကတၢၢ် လၢပှၤကွၢ်သိသ့ၣ်တဖၣ်အအိၣ် ဒီးတဲပၠးဝဲ ဒီးပှၤကွၢ်သိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအသူၣ်ဘျၢသးဘျၢ အဆီၣ်လီၤအသး ဒီးအသူၣ်ဂ့ၤသးဝါ ဒီးတၢ် အယောင်ဆောင်တအိၣ်မး အိၣ်ဒၣ် ဒ်ပတီၢ်မုၢ်အသိးအဃိန့ၣ် ဖဲကလုာ် ဂီၤမုၢ်ဟဲဖျါထီၣ်ဒီးကပြုၢ်ကပြီၤအခါန့ၣ် အဝဲသ့ၣ်တၢ်ပျံၤတၢ်ဖုးလီၤဘၣ်အီၤ, ပျံၤဝဲ, ပျံၤဝဲလၢတၢ်မနုၤလဲၣ်န့ၣ် ပျံၤဝဲလၢ ပှၤကဟဲဆံးန့ၢ်ဘၣ်ဖုးအသိ, ပှၤကမၤဘၣ်ဒိဘၣ်ထံးဘၣ်အသိ, ဘၣ်မနုၤလဲၣ် အဝဲသ့ၣ်အဲၣ်ဝဲအသိဒိၣ်မး, ဒီးတၢ်အဃိန့ၣ် ပမ့ၢ်ကွၢ် Christmas န့ၣ် Christmas ဒီးပှၤကွၢ်သိန့ၣ် ပခွဲးဆါအီၤတန့ၢ်မး, ဒ်မ့ၢ်ဒၣ်ဒ်သိးသိးန့ၣ်လီၤ. ခရံာ်ဒီးပှၤကွၢ်သိန့ၣ် မ့ၢ်တမံၤဃီအဃိန့ၣ်လီၤ. လၢပမ့ၢ်ကွၢ် လၢတၢ်ထါသးဝံၣ်လၢအလီၤမၢ်တယုၢ်အပူၤန့ၣ် တၢ်စံၣ်တဲၤတဘျီန့ၣ် ပှၤကွၢ်သိတဖၣ်န့ၣ် အဝဲသ့ၣ် ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤကွၢ်သိသ့ၣ်တဖၣ်အအိၣ်န့ၣ် မူခိၣ်ကလူးလဲၤ ဖဲမ့ၢ်ကယဲၢ်တဲအသိး, ဒီးဟ့ၣ်တၢ်ကစီၣ်လၢခရံာ်အိၣ်ဖျဲၣ် ဒီးကလဲၤယူးယီၣ်ပာ်ကဲဒီးကဟ့ၣ်တၢ် တၢ်ကလဲၤကွၢ်အဂီၢ်, ဒီးဖဲန့ၣ်အခါန့ၣ် အဝဲသ့ၣ်ဟဲထီၣ် မူခိၣ်ကလူးသ့ၣ်တဖၣ်အါဂၤ ကပြုၢ်ကပြီၤ ဖဲပှၤကွၢ်သိသ့ၣ်တဖၣ်သူၣ်ပျံၤသးဖုးအခါန့ၣ် အဝဲသ့ၣ်တဲတဘၣ်ပျံၤတၢ်တဂ့ၤ, ယဲစိာ်န့ၣ်သုတၢ်သးခုကစီၣ်, ဒီးအဝဲသ့ၣ်အိၣ်ဒီးတၢ်သးဝံၣ်, တၢ်သးဝံၣ်န့ၣ် တုၤမ့ၢ်ပှၤကွၢ်သိသ့ၣ်တဖၣ် နၢ်ဟူဘၣ်တၢ်သးဝံၣ်တယုၢ်အံၤန့ၣ် အဝဲသ့ၣ်မုာ်ဒိၣ်မး, ဒီးအဝဲသ့ၣ်ကမၢကမၣ်ဝဲ, ဒီးအဝဲသ့ၣ်သူၣ်ခုသးခု, တဘျီဃီတုၤမူခိၣ်ကလူးသ့ၣ်တဖၣ် ဟါမၢ်ကွံာ်အခါဆၢကတီၢ်န့ၣ် အဝဲသ့ၣ်ကိးလီၤအသကိးဒီး ကဲပကလဲၤဆူဝ့ၢ်ဘ့းသလ့ဃ့ၣ်, အဝဲသ့ၣ်လဲၤဝဲကိးဒံကိးနီၢ်ဒဲးအသိးန့ၣ်, တၢ်စံၣ်တဲၤတဲအခဲအံၤ တၢ်ယအဲၣ်ဒိးတဲပၠးတၢ်ဂ့ၢ်ဖိတခါ, ပှၤတဲမုၢ်နၤဖိစ့ၢ်ကီးလၢကမ့ၢ်မး, ဒီးတနၤန့ၣ် ပှၤကွၢ်သိသ့ၣ်တဖၣ် ယံာ်တ့ၢ်အံၤ ကစၢ်ခရံာ်အိၣ်ဖျဲၣ်ထီၣ်ဝံၤမးအနံၣ် လၢအနံၣ်တဖၣ်အနံၣ်, ဒီးအဝဲသ့ၣ်အိၣ်ဖှိၣ်ရိဖှိၣ် အဝဲသ့ၣ်စုဖှိၣ်ရိဖှိၣ်ဒီးကွၢ်သိလၢမုၢ်နၤခါန့ၣ်, အဝဲသ့ၣ်တဲလီၤအသး, တဘျီန့ၣ် ဖဲပအိၣ်လၢပှၢ်လၢ်ကျါန့ၣ် မူခိၣ်ကလူးဟဲတဲဘၣ်ပှၤ, ဒီးဟဲသးဝံၣ်တၢ် တၢ်သးဝံၣ်တယုၢ်န့ၣ် သုသ့ၣ်နီၣ်ထီၣ်ဧါ. သံကွၢ်လီၤအသးတဂၤဒီးတဂၤ, တဂၤတဂၤ, တၢ်သးဝံၣ်အဖိန့ၣ်မုာ်ဂၤအံၤလီၤ. ဘၣ်ဆၣ်သနာ်က့န့ၣ် တဂၤမးတသ့ၣ်နီၣ်ထီၣ်က့ၤတၢ်သးဝံၣ်အမုာ်ဖိတယုၢ်လၢမူခိၣ်ကလူးဟဲသးဝံၣ်န့ၢ်အဝဲသ့ၣ်ဘၣ်. တသ့ၣ်နီၣ်ထီၣ်ဝဲသတုၤကလာ်ဖဲန့ၣ် ကတိၤတၢ်, ကတိၤတၢ်မ့ၢ် မ့ၢ်တၢ်သးဝံၣ်ဝဲယၤ မ့ၢ်တၢ်သးဝံၣ်ယၤ, အဝဲသ့ၣ်တဲလီၤအသးအခါန့ၣ် နၢ်ဟူဝဲတၢ်ကလုၢ်သီၣ်, တၢ်ကလုၢ်သီၣ်လၢအယံၤ အဝဲသ့ၣ်ကနၣ်ဝဲထံထံဆးဆးအခါန့ၣ် မ့ၢ်ဒၣ်သိဖိတဒုအကလုၢ်သီၣ်, အကလုၢ်သီၣ်န့ၣ် တမ့ၢ်တၢ်သူၣ်ခုသးခုအကလုၢ်ဘၣ်, မ့ၢ်တၢ်မၤစၢၤယၤတဘီ, မၤစၢၤယၤတဘီ, ယတုၤလၢတၢ်ကီတၢ်ခဲ, ဒ်န့ၣ်စ့ၢ်မ့ၢ်မး, ဒ်နၢ်ဟူဘၣ်ဝဲလၢသိဖိတဒု တုၤဘၣ်တၢ်ကီတၢ်ခဲ ဒီးလိၣ်တၢ်မၤစၢၤလီၤ. ဒီးအဝဲသ့ၣ်တဂၤဒီးတဂၤကွၢ်လီၤသးအမဲာ်ညါခီယၤခီ, တၢ်မနုၤလဲၣ်, တၢ်ကလုၢ်သီၣ်မနုၤလဲၣ်. အဝဲသ့ၣ်ကွၢ်ထံထံဆးဆး ကနၣ်ဝဲအခါန့ၣ် မ့ၢ်ဒၣ်သိဖိတဒုအကလုၢ်, လီၤဘၣ်တၢ်ကီတၢ်ခဲ ဃ့တၢ်မၤစၢၤအကလုၢ်. သနာ်က့န့ၣ် ပှၤကလဲၤမၤစၢၤန့ၣ် ကွၢ်လီၤသးယၤခီယၤခီ နကွၢ်ယၤယကွၢ်, နကလဲၤယၤယကလဲၤယၤ ကွၢ်လီၤသး, မတၤမးတလဲၤဘၣ်, ပှၤလဲၤတဘူၣ်ဘၣ်, ဘၣ်မနုၤတၢ်ခံးတၢ်နၤ ဒီးမ့ၢ်လၢတၢ်လီၢ်အဝဲန့ၣ်လၢအဝဲသ့ၣ်မ့ၢ်တၢ်လီၤပျံၤလီၤဖုးလၢပျီပူၤစ့ၢ်ကီး, အဃိန့ၣ် အဝဲသ့ၣ်ကလဲၤအဂီၢ်န့ၣ် အဝဲသ့ၣ်ဆိကမိၣ်တဂၤဘၣ်တဂၤ မတၤကလဲၤမတၤကလဲၤအခါန့ၣ် သူၣ်ဘီၣ်သးစၢ်ဖိတဂၤန့ၣ် အဝဲသ့ၣ် အဝဲဆၢထၢၣ်ဝဲတဘျီန့ၣ် ဟါ ယကလဲၤ, အဝဲဂဲၤဆၢထၢၣ်ဒီး အဝဲလဲၤဝဲဆူတၢ်ကိးအသီၣ်, သိဖိတဒု လိၣ်တၢ်မၤစၢၤအလီၢ်န့ၣ် လဲၤဝဲတဘျီဃီ, အိၣ်တတီၤဖိ ယံာ်တတီၤဖိမး, အဝဲဟဲက့ၤ, ဟဲက့ၤတဘျီဒီဂၤညါန့ၣ် အိၣ်ဒီးတၢ်သွံၣ်တၢ်စီ တၢ်မူၤတၢ်ဘိသ့ၣ်တဖၣ်ကွၢ်, တၢ်စူၢ်တၢ်မဲသ့ၣ်တဖၣ်ကွၢ်, သနာ်က့အမဲာ်သၣ်အဖီခိၣ်န့ၣ် အိၣ်ဒီးတၢ်သူၣ်ဖှံသးညီ, လၢအဖံဘၣ်ခိၣ်န့ၣ် စိာ်အီၤဃုာ်ဝဲသိဖိ လၢအဘၣ်ဒိဘၣ်ထံးဘၣ်ကီဘၣ်ခဲ, ဒီးသးစၢ်တဂၤအံၤမ့ၢ်ဘၣ်ဒိလၢတၢ်သွံၣ်တၢ်စီဘၣ်ဆၣ်သနာ်က့န့ၣ်, မ့ၢ်လၢအမၤပူၤဖျဲးဘၣ် သိဖိတဒုအံၤအသးသမူအဃိန့ၣ် အမဲာ်န့ၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးဟဲက့ၤဝဲန့ၣ်လီၤ. ဖဲတုၤလၢအဝဲအသကိးအိၣ်န့ၣ် အဝဲစံးတဲဝဲဒ်လဲၣ် တၢ်လီၤဆီမးအသးဒီး ဖဲယဟဲ ယလဲၤမၤစၢၤသိဖိန့ၣ် အဝဲလီၤတဲာ်လၢတြီၤညါအူဒီး ယဘၣ်လဲၤမၤစၢၤအီၤ ကီကီခဲခဲ ယဟဲက့ၤမၤစၢၤအီၤဒီး ယဟဲက့ၤကိးထီၣ်အီၤဒီး ဘၣ်ဆၣ်သနာ်က့န့ၣ်ဒီး တၢ်ကမၢကမၣ်တခါန့ၣ်ဒီး ဖဲယဟဲက့ၤလၢကျဲန့ၣ် ယနၢ်ဟူဘၣ် တၢ်သးဝံၣ်လၢ တၢ်သးဝံၣ်တယုၢ်လၢ ပမိၢ်န့ၢ်သးလီ ပသးပ့ၤနီၣ်တယုၢ်န့ၣ် ယသ့ၣ်နီၣ်ထီၣ်က့ၤ ဟဲပၢၢ်ထီၣ်က့ၤလၢယသးပူၤ ဒီးဖဲအသကိးသ့ၣ်တဖၣ်ကွၢ်အီၤဒီး အသးလီၤကတုာ်အပူၤန့ၣ် အဝဲသးဝံၣ်ထီၣ်ဝဲ တၢ်သးဝံၣ်တယုၢ်န့ၣ်လီၤ. ဖဲန့ၣ် အသကိးသ့ၣ်တဖၣ်စ့ၢ်ကီးသ့ၣ်နီၣ်လီၤက့ၤ တၢ်သးဝံၣ်လၢ ထါသးဝံၣ်တယုၢ်လၢအလီၤမၢ်တယုၢ် လၢအဝဲသ့ၣ်နၢ်ဟူတ့ၢ်ဝဲလၢနံၣ်တဖၣ်န့ၣ် ဒီးသးဝံၣ်သကိးထီၣ်ဝဲလၢဃူဃူဖိးဖိး လၢတၢ်ခူသူၣ်သးခူသးသူၣ်ဖှံသးညီန့ၣ်လီၤ. တၢ်ဂ့ၢ်သ့ၣ်တဖၣ်န့ၣ် နံၣ်တဖၣ်ပူၤကွံာ်ဝဲ တသီဘၣ်တသီ တနံၣ်ဘၣ်တနံၣ် ဖဲဖိသၣ်ယ့ၣ်ၡူးဒိၣ်ထီၣ်ဝဲန့ၣ် တုၤဝဲအဝဲကဲလီၤသရၣ်ဖးဒိၣ် သ့လံာ်သ့လဲၢ်သိၣ်လိပှၤဂီၢ်မုၢ်သ့ၣ်တဖၣ် ဟးစံၣ်တဲၤတဲလီၤလၢ ပှၤဂီၢ်မုၢ်သ့ၣ်တဖၣ်အကျါ ဖဲန့ၣ်န့ၣ် မုၢ်တနံၤန့ၣ် အပျဲၢ်အဘီၣ်သ့ၣ်တဖၣ် ဟဲဆူအအိၣ်, ဟဲဆူအအိၣ်ဒီးတဲဝဲဒ်လဲၣ်, သရၣ်ဧၢ, ခဲအံၤလၢပတြၢၤန့ၣ်မ့ၢ် ပှၤမဲာ်ဘျီၣ်တဂၤန့ၣ် အဝဲဟဲအိၣ်ဖဲန့ၣ်ဒီး တဲပျးဝဲဖိသၣ်သ့ၣ်တဖၣ်လၢတၢ်တဲ ဒီးတၢ်သးဝံၣ်လၢအဝဲသ့ဒီးသဲးလိဝဲန့ၣ်လီၤ. အကလုၢ်န့ၣ်မုာ်အါကံလီၤ. အဃိန့ၣ် အတၢ်သးဝံၣ်စ့ၢ်ကီး အဝဲသးဝံၣ်တၢ်သးဝံၣ်တယုၢ်န့ၣ်မ့ၢ် မုာ်စ့ၢ်ကီး, ပတနၢ်ဟူဘူးစ့ၢ်ကီးဘၣ်. နသးလဲၤကွၢ်တဘီ, နမ့ၢ်လဲၤကွၢ်န့ၣ်မ့ၢ် နကထံၣ်ဘၣ်အဝဲလီၤ. အဝဲအတၢ်သးဝံၣ်သ့ၣ်တဖၣ်မ့ၢ်ဂ့ၤ တဲပျးတၢ်တဲသ့ၣ်တဖၣ်န့ၣ် ပကနၣ်မုာ်အါလီၤ. တဘျီန့ၣ် ကစၢ်ခရံာ်န့ၣ် နၢ်ဟူဝဲတဘျီန့ၣ် အဝဲ လဲၤကွၢ်ဝဲ, လဲၤကွၢ်ဝဲန့ၣ်ထံၣ်ဝဲ မ့ၢ်ဒၣ်ပှၤမဲာ်ဘျီၣ်တဂၤ အတၢ်သးဝံၣ်, ပှၤမဲာ်ဘျီၣ်တဂၤသးဝံၣ်တၢ်အသးကလုၢ်လၢမုာ်အါကံလီၤ. ဒီးအဝဲကိးဃီၤဝဲပှၤမဲာ်ဘျီၣ်တဂၤ, ဒီးထီၣ်ဝဲအမဲာ်ချံလၢအစု တဘျီဃီန့ၣ် ပှၤမဲာ်ဘျီၣ်တဂၤဂဲၤဆၢထၢၣ်တဘီ, ကိးသတြီထီၣ်လၢတၢ်သူၣ်ခုသးခုအပူၤဒီးတဲဝဲဒ်လဲၣ်, ယထံၣ်ထီၣ်တၢ်လံ, ယထံၣ်ထီၣ်တၢ်လံ, လၢတၢ်သူၣ်ခုသးခုပူၤ, အသူၣ်ပိၢ်သးဝး, မ့ၢ်အမဲာ်ချံတထံၣ်တၢ်ဘၣ်, ကစၢ်ခရံာ်လဲၤထီၣ်ဘၣ်အမဲာ်ချံတဘီ အဝဲမဲာ်ချံကပီၤလီၤတဘီ, အဝဲသးခုတဘီစံၣ်ထီၣ်တဘီ အဝဲတဲ, ဟ့, ယထံၣ်ထီၣ်တၢ်လံ, ယထံၣ်ထီၣ်တၢ်လံ, ထဲန့ၣ်တဘျီဃီန့ၣ် ပှၤမဲာ်ဘျီၣ်တဂၤန့ၣ် အဝဲကွၢ်ထီၣ်ဝဲကစၢ်ခရံာ်ဒီး အဝဲစံးဘျုးစံးဖှိၣ် သံကွၢ်ဝဲကစၢ်ခရံာ်, နမ့ၢ်မတၤလဲၣ်. ဒီးကစၢ်ယ့ၣ်ၡူးခရံာ်န့ၣ် အဝဲကွၢ်အီၤဒီးနံၣ်ကမှံထီၣ်ဝဲဒီးတဲဝဲဒ်လဲၣ်, ပထံၣ်လီၤပသးလၢအပူၤကွံာ်တဘျုးနံၣ်လံဘၣ်. နတသ့ၣ်နီၣ်ဧါ. တၢ်သးဝံၣ်လၢနနၢ်ဟူအဆိကတၢၢ်တဘျီန့ၣ်ဖဲလဲၣ်, မ့ၢ်နသ့ၣ်နီၣ်ထီၣ်ဒံးဧါ. ထဲန့ၣ်တဘျီဃီပှၤမဲာ်ဘျီၣ်ဒီး ထံၣ်ထီၣ်က့ၤတၢ်ဒီးတဲဘၣ် ကစၢ်ခရံာ်ဘၣ်ဃးလၢ လဲၤမၤပူၤဖျဲးသိ, သိလၢအဘၣ်ကီဘၣ်ခဲတဒု, ဒီးဒိးန့ၢ်က့ၤဘၣ် နၢ်ဟူက့ၤ, အဝဲသ့ၣ်နီၣ်ထီၣ်က့ၤဝဲတၢ်သးဝံၣ်အဂ့ၢ်န့ၣ်လီၤ. ဒီးကစၢ်ခရံာ်စံးဆၢဘၣ်အီၤဒီးတဲဝဲဒ်လဲၣ်, မ့ၢ်လီၤ, ယပၢ်ကစၢ်ယွၤဟ့ၣ်လီၤ ပှၤကိးဂၤဒဲးလၢတၢ်သးဝံၣ်အံၤလၢကမၤလိဒီးတိၢ်န့ၢ်ဝဲလီၤ. ဘၣ်ဆၣ်သနာ်က့န့ၣ် ပှၤကိးဂၤဒဲးတတိၢ်န့ၢ်ဘၣ်, ပှၤတိၢ်န့ၢ်ဒၣ်ထဲပှၤစှၤဂၤ ဒီးတၢ်သးဝံၣ်ဒီးမၤဝဲထါဒ်နမၤအသိးန့ၣ်လီၤ. ပှၤအါဂၤဒုး တတိၢ်န့ၢ်တၢ်သးဝံၣ်ဘၣ်, အိၣ်ဒၣ်ပှၤစှၤဂၤလီၤ. ဒီးလၢပသးညါပူၤဒီးအိၣ်ပှဲၤဒီးတၢ်အဲၣ်တၢ်ကွံ ဒီးတၢ်မၤဂ့ၤန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်တၢ်ကျိၤဖိတခါအံၤန့ၣ် မ့ၢ်တၢ်လီၤကမၢကမၣ်ဒိၣ်မးလီၤ. နံၣ်တဖၣ်ပူၤကွံာ်ပူၤကွံာ်ထဲလဲၣ်ထဲလဲၣ်သနာ်က့န့ၣ် တၢ်သူၣ်ဝံၣ်သးဆၢ တဘျီတခီၣ်ပဆံးဆံးတၢ်သူၣ်ဝံၣ်သးဆၢသ့ၣ်တဖၣ် ပကနၣ်ပကစ့ပသးဝံၣ်က့ၤ ပသးဝံၣ်အဆူ အကလုၢ်မ့ၢ်ဘၣ်သနာ်က့န့ၣ် အဖျၢၣ်တဖျၢၣ်တဘျီတခီၣ်ပသးပ့ၤနီၣ်, တဘျီတခီၣ်အဖျၢၣ်ပသ့ၣ်နီၣ်စ့ၢ်ကီး တၢ်မ့ၢ်အကလုၢ်ကဘၣ်သးဝံၣ်ဒ်လဲၣ်န့ၣ် ပသးပ့ၤနီၣ်ကဒီး အဲၣ်ဒ်န့ၣ်စ့ၢ်မ့ၢ်အိၣ်. ဘၣ်ဆၣ်သနာ်က့န့ၣ် ပှၤမဲာ်ဘျီၣ်ဝဲတဂၤန့ၣ် အဝဲသ့ၣ်နီၣ်ထီၣ်ကွဲတၢ်သးဝံၣ်တယုၢ်လၢအလီၤမၢ်တယုၢ်န့ၣ်, ဒီးခီဖျိလၢအတၢ်သးဝံၣ်တယုၢ်အဃိန့ၣ် အဝဲထံၣ်က့ၤ တၢ်အဃိန့ၣ် အဝဲအဂီၢ်စ့ၢ်ကီးတၢ်သူၣ်ခုသးခု တၢ်သူၣ်ဖှံသးညီ, ဒီးအဝဲစံးထီၣ်ပတြၢၤဘၣ်ကစၢ်အဘျုးအဖှိၣ်န့ၣ်လီၤ. ဒ်န့ၣ်အသိးလီၤ. ပဝဲကိးဂၤဒဲးစ့ၢ်ကီး လၢခရံာ်အိၣ်ဖျဲၣ်အဆၢကတီၢ်အပူၤစ့ၢ်ကီး ပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီ, တၢ်လၢတၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်သနာ်က့ ပကဒိးသန့ၤသးလၢကစၢ် ဒ်ပှၤကွၢ်သိသ့ၣ်တဖၣ် အဝဲသ့ၣ်တၢ်အိၣ်မူလီၤ တိၢ်လီၤအလီၤ ဒီးဖုၣ်ကနၢၤသနာ်က့န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကစၢ်မၤလၤကပီၤ, အဝဲသ့ၣ်ဒိးန့ၢ်ဘၣ်တၢ်သးခုအဆိကတၢၢ်လၢ ခရံာ်အိၣ်ဖျဲၣ်တဘျီညါအံၤန့ၣ်လီၤ. ဒ်န့ၣ်အသိး တၢ်သးဝံၣ်တယုၢ်လၢအမ့ၢ်ဝဲ အိ ဘ့းသလ့ဃ့ၣ်ဝ့ၢ်ဆံးဧၢ, ပထံၣ်ဘၣ်လီၤလၢ လံာ်တၢ်သးဝံၣ်ညါပူၤစ့ၢ်ကီးအိၣ်အီၤလီၤ. ဖဲခရံာ်အိၣ်ဖျဲၣ်အဟါ 1865 နံၣ် ကီၢ်အမဲရကၤတၢ်အိၣ်ဖှိၣ်သရၣ်သးစၢ် Philip Brooks န့ၣ် အဝဲဒိးထီၣ်ကသ့ဒီးအဝဲလဲၤဆူဝ့ၢ်ယရူၤၡလ့ၣ်, ဒီးလဲၤဝဲဆူဝ့ၢ်ဘ့းသလ့ဃ့ၣ် လဲၤကွၢ်ဝဲခရံာ်အိၣ်ဖျဲၣ်အတၢ်လီၢ်တၢ်ကျဲသ့ၣ်တဖၣ် ဒီးတၢ်ခံးဝဲလီၤ. အဝဲလဲၤလဲၤလဲၤဒီး မုၢ်နၤတၢ်ခံးဒီးအဝဲဟဲက့ၤ, တုၤဝဲကဒီးလၢဘ့းသလ့ဃ့ၣ်အဃၢၤ, ဒီးကွၢ်ဃီၤဝဲဆူဘ့းသလ့ဃ့ၣ်ဝံၤ တၢ်လုၢ်ဒီခိၣ်သ့ၣ်တဖၣ် ထံၣ်ဘၣ်ဝဲပှၤကွၢ်သိတဖၣ် ကွၢ်သိ တဂၤ ကွၢ်သိလၢတၢ်ခံးကျါ လၢတၢ်ခူၣ်ဆၢကတီၢ် ဖဲန့ၣ် ပထံၣ်ဘၣ်သိသ့ၣ်တဖၣ်ဒီးပှၤကွၢ်သိ အဝဲထံၣ်ဘၣ်ဝဲသိသ့ၣ်တဖၣ်ဒီးပှၤကွၢ်သိသ့ၣ်တဖၣ်ဒီး အဝဲအနၢ်ညါပူၤန့ၣ် နၢ်ဟူဝဲလၢ နာ်ဝဲလၢကလဲၤဘါယွၤလၢခရံာ်တၢ်အိၣ်ဖှိၣ်တဖျၢၣ်န့ၣ်လီၤ. လၢအသးပူၤပှဲၤဒီးတၢ်သူၣ်ခုသးခု ဒီးတၢ်ဃူတၢ်ဖိး ထံၣ်မှံဝဲလၢပူၤကွံာ်နံၣ်ပၤအနံၣ် လၢသိဖိသိ ပှၤကွၢ်သိသ့ၣ်တဖၣ်ကလုၢ်ဟဲဒီးသူၣ်ဝံၣ်သးဆၢအီၤ ဒီးတၢ်သူၣ်ဝံၣ်သးဆၢ တဘျီထံၣ်မှံဝဲဒီးအဝဲသးခုဒိၣ်မး ဒီးအဝဲလဲၤဘူၣ်တၢ်ဘါတၢ်လၢတၢ်ဘါယွၤကၠိန့ၣ်လီၤ. လၢ 3 နံၣ်ပူၤကွံာ်တဘျီ အဝဲကတဲာ်ကတီၤအသးလၢခရံာ်အိၣ်ဖျဲၣ်အတၢ်ဘူၣ်တၢ်ဘါအဂီၢ် ထါတယုၢ်အံၤဟဲနုာ်လၢအသးပူၤလီၤ. အဝဲကဟံးထီၣ်ဝဲထါဝဲန့ၣ်ဒီးလဲၤဝဲဆူပှၤဒ့သနၤ Louis အိၣ်ဒီးတဲဝဲ ထုးထီၣ်ဒီးကွဲးန့ၢ်ထါဝဲအံၤအဖျၢၣ် ဒီးအယုၢ် လၢဖိသၣ်အိၣ်ဘှံးနံၤတၢ်မၤလိသ့ၣ်တဖၣ် ကသးဝံၣ်တၢ်အဂီၢ်လီၤ. တဘျီဃီန့ၣ် ပှၤဒ့သနၤ Louis န့ၣ်အီၤန့ၣ် အဝဲကျဲးစၢးဝဲဒီနွံညါ အဝဲမၤဝဲ ထါသးဝံၣ်အယုၢ် တဘျီဒ်သိးကကၢကကိးလၢခရံာ်အိၣ်ဖျဲၣ်တဘျီညါအံၤအဂီၢ် ဖဲခရံာ်အိၣ်ဖျဲၣ်အနံၣ်တချုးအတုၤန့ၣ် Christmas တချုးအနံၣ်တုၤန့ၣ် အဝဲမၤန့ၢ်ဝဲထါအကလုၢ် ထါလၢအမုာ်တယုၢ် ဒီးအဖျၢၣ်သ့ၣ်တဖၣ် ဒီးကြၢးဝဲဘၣ်ဝဲဒီးအဝဲကွဲးဝဲ တဘျီဃီန့ၣ် တၢ်သးဝံၣ်အီၤအဆိကတၢၢ်ဖဲလါ December 27 သီ 1868 နံၣ်န့ၣ်လီၤ. ပထံၣ်ဘၣ်လီၤ တၢ်သူၣ်ဝံၣ်သးဆၢသ့ၣ်တဖၣ်မၤမုာ်ထီၣ်ပသး, ဒီးတဘျီဃီတၢ်သူၣ်ဝံၣ်သးဆၢန့ၣ် မၤဘၣ်ဒိဘၣ်ထံးပသး, ဒီးပသုးလၢအခံးသ့ၣ်တဖၣ်ဟဲကပီၤထီၣ်, ပသုးဟးဂီၤသးဟးဂီၤဆၢကတီၢ် ပမ့ၢ်သးဝံၣ်ထီၣ် တၢ်သးဝံၣ်တယုၢ်နုၢ်န့ၣ် ပကဲထီၣ်တၢ်သူၣ်ဖှံသးညီန့ၣ်လီၤ. တၢ်န့ၣ်အဃိပမ့ၢ်ကွၢ်တဂီၤညါအံၤစ့ၢ်ကီး ပထံၣ်ဘၣ်လီၤ ခရံာ်အိၣ်ဖျဲၣ်တဘျီညါအံၤန့ၣ် ကဟဲစိာ်န့ၢ်ပှၤတၢ်သူၣ်ခုသးခု တၢ်သူၣ်ဖှံသးညီ ဒ်ပှၤသိဖိသ့ၣ် သိ ပှၤကွၢ်သိသ့ၣ်တဖၣ် ဒိးန့ၢ်ဘၣ်တၢ်သူၣ်ခုသးခုဖဲကလုၢ်ဟဲစံၣ်တဲၤတဲလီၤဘၣ်အီၤအခါန့ၣ် အဝဲသ့ၣ်ဒိးန့ၢ်ဘၣ် တၢ်သူၣ်ဖှံသးညီတကးဒံးဘၣ် လဲၤကွၢ်ဘၣ် လဲၤမၤ လဲၤဘူၣ်ထီၣ်ဘါထီၣ်ဘၣ်ကစၢ်ခရံာ်အိၣ်ဖျဲၣ်တဘျီညါအံၤအသိး, လၢပဝဲပသးညါပူၤ မ်ခရံာ်အိၣ်ဖျဲၣ်အတၢ်သူၣ်ခုသးခု ဒီးအတၢ်ဃူတၢ်ဖိးအံၤ ကလီၤဘၣ်ဝဲပဝဲကိးဂၤဒဲးအလိၤတက့ၢ်. န့ၣ်မ့ၢ်ယတၢ်ဆၢဂ့ၤဆၢဝါ ဒီးယတၢ်ဃ့ဘါထုကဖၣ်န့ၣ်လီၤ. တၢ်ဘျုးဒိၣ်မးလီၤ.